ဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး ပမိၢ်ပပၢ်ဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢ YouTube မ့ၢ်ဂ့ၤ live stream လၢထံဂုၤကီၢ်ဂၤ ကိးဒံနီၢ်ဂၤဒဲး လၢဟါလၢအဂ့ၤ, နံၤလၢအဂ့ၤ, ဒီးတနီၤန့ၣ် ကမ့ၢ်နၤလၢအဂ့ၤစ့ၢ်ကီးန့ၣ်လီၤ. ပဝဲလၢအအိၣ်လၢကီၢ်ပယီၤဒီးလၢတၢ် ကၠိဘါယွၤအံၤအပူၤဒ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤန့ၣ်လီၤ. အဆိန့ၣ် စံးဘျုးကစၢ်ယွၤဒိၣ်မး လၢဒိးန့ၢ်ကဒီးတၢ်ခွဲးတၢ်ယာ် လၢပကဟ့ၣ်ဂံၢ်ဟ့ၣ်ဘါလိာ်ပသးလၢကစၢ်ယွၤကလုၢ်ကထါန့ၣ်လီၤ. မ့ၢ်စ့ၢ်ကီးတၢ်ဟ့ၣ်ဂံၢ်ဟ့ၣ်ဘါလီၤပသး ဒီး လၢပကလဲၤတၢ်ဆူညါအဂီၢ်န့ၣ်လီၤ. စၣ်ဘံအတၢ်သးဝံၣ်ဖိတယုၢ် လၢ ယကၠဲး, တၢ်လၢစၣ်ဘံအတၢ်သးဝံၣ်န့ၣ် အါတက့ၢ်လၢ ယကၠဲး, ယကၠဲး ဆိုတာ ဖဲလၢပသးလီၤဘှံးအဆၢကတီၢ်န့ၣ် ပမ့ၢ်ကနၣ်န့ၣ် ကဲထီၣ်ဝဲဒၣ်တၢ်ဂံၢ်တၢ်ဘါန့ၣ်လီၤ. ဒ်န့ၣ်အသိး လၢအကျါန့ၣ် တၢ်သးဝံၣ်ဖိတယုၢ်လၢ မနက်ဖြန်ကျရင် ဘာလုပ်မလဲ, ကိုယ့်စိတ်ကူးနဲ့ အစီအစဉ်တွေဆွဲ ပေါ့နော်, အဲဒီမနက်ဖြန် တကယ်ရောက်ဖို့ မသေချာဘူး. ပမ့ၢ်တဲန့ၣ်မ့ၢ်နီၤ, ပဝဲပှၤကညီန့ၣ် ပအိၣ်ဒီးတၢ်မံမီၢ်သ့ၣ်တဖၣ်, ပအိၣ်ဒီးပ plan သ့ၣ်တဖၣ်, ပမ့ၢ်အိၣ်ပှဲၤနံၣ်န့ၣ် ပကမၤတၢ်မနုၤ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 , ဘၣ်ဆၣ်နာ်က့ လၢပကဂံၢ်ပဘါန့ၣ် ပလဲၤခီဖျိတသ့ဘၣ်. မ့တမ့ၢ်လၢကစၢ်ယွၤအတၢ်စိာ်ဆှၢပှၤ, မ့တမ့ၢ်လၢကစၢ်ယွၤအတၢ်ဆိၣ်ဂ့ၤပှၤန့ၣ် ပလဲၤခီဖျိတသ့ဘၣ်. အဘူးကတၢၢ်လၢပတၢ်လဲၤခီဖျိလၢခဲအံၤန့ၣ် ပကထံၣ်ဘၣ်ဝဲဒၣ် ခီဖျိလၢတၢ်ဒုးတၢ်ယၤသ့ၣ်တဖၣ်အဃိန့ၣ် တဖျါမဲာ်န့ၣ် ပှၤတနီၤန့ၣ် အသးသမူဟးထီၣ်ကွံာ်ဝဲဒၣ်, ဒီးခီဖျိလၢတၢ်တပာ်သူၣ်ပာ်သးအဃိသတးန့ၣ် တၢ်ဖးဒိၣ်သ့ၣ်တဖၣ်လီၤတဲာ်, ဒီးသးသမူသ့ၣ်တဖၣ်ဘၣ်ဟးထီၣ်ကွံာ်ဝဲ, လီၤလီၤဆီဆီမၤက လၢ 5 လါဘၣ်ယက့ၤထီၣ်, ဒီးဖဲန့ၣ် အဖံတဂၤန့ၣ် အိၣ်ဝဲဒၣ်လၢ စးလဲမ့ၢ်ရွှေပေါက်ကလဲၣ်တဘၣ်နီၤ, အဝဲန့ၣ်တဲဒၣ်ဒီး သးမ့ၢ်အိၣ်လၢတၢ်လီၢ်လၢထံကျိဘးခီလၢန့ၣ်န့ၣ်ဒီး တၢ်ဖးဒိၣ်ကဟဲအဃိသတးန့ၣ် အဝဲအိၣ်ကဒၢဃာ်အသး, အိၣ်ကဒၢဃာ်အသးဒ်သိးလၢ ကးမစၢ်ဖိန့ၣ်စ့ၢ်မ့ၢ်နီၤ, တၢ်ထံကျိဖိဒ်န့ၣ်လီၤ. တၢ်ဖးဒိၣ်တဖျၢၣ်န့ၣ် ဟဲလီၤတဲာ်လိၤလိၤအမဲာ်ညါဒီး ဝၤဘၣ်လဲၤထၢက့ၤလီၤက့ခီသ့ၣ်တဖၣ်လီၤမ့ၢ်နီၤ. ယအဲၣ်ဒိးတဲတၢ်မနုၤလဲၣ်ဆိ ပသးသမူအနံၣ်အလါသ့ၣ်တဖၣ်န့ၣ် တအိၣ်လၢပစုပူၤဘၣ်. တၢ်ခဲလၢာ်န့ၣ် မ့ၢ်ဒၣ်လီၤလၢကစၢ်ယွၤအဘျုးအဖှိၣ် ကစၢ်ယွၤတၢ်စိာ်ဆှၢပှၤလီၤ. ပှၤတနီၤဒၣ်လဲာ်န့ၣ် တချုးန့ၢ်ဝဲဒၣ်နံၣ်စဲးစဲးဘၣ်, တချုးန့ၢ်ဝဲဒၣ်နံၣ်အသီလၢကလဲၤခီဖျိဝဲဘၣ်. ဘၣ်ဆၣ်ပဝဲလၢအအိၣ်လၢတၢ်လီၢ်တတီၤအံၤန့ၣ် ပချုးန့ၢ်ဝဲဒၣ်နံၣ်အသီ လၢပကလဲၤခီဖျိဘၣ်ဒံးအဃိသတးန့ၣ် အလီၢ်လၢပဘၣ်စံးဘျုးကစၢ်ယွၤန့ၣ်လီၤ. ဒီးဖဲလံာ်ယိၤဟၣ်အဆၢဒိၣ် 2 အပူၤန့ၣ် ပဖးဒီးတုၤ ပကသ့ၣ်ညါကိးဂၤဒဲးလီၤ. မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် ဒီးအမိၢ်အတၢ်လဲၤလၢ မူလၢကၤနၤ, ဒီးဖဲအံၤန့ၣ် ကစၢ်ယ့ၣ်ၡူးခရံာ်မၤဝဲဒၣ်တၢ်လီၤလးအဆိကတၢၢ်လၢ အဆိကတၢၢ်တဘျီအံၤ, ဒီးဖဲအံၤပကထံၣ်ဘၣ်လၢတၢ်ဂ့ၢ်တခါအံၤအဖီခိၣ်န့ၣ်, ဒီးလၢပတၢ်ကလဲၤဆူညါအဂီၢ်န့ၣ်, ယဃုထၢထီၣ်ယၤတၢ်ဂ့ၢ်ဖိလၢအမ့ၢ်ဝဲဒၣ် မၤသီထီၣ်က့ၤပတၢ်အိၣ်မူ, လၢနံၣ်သီလါသီအပူၤန့ၣ် မၤသီထီၣ်က့ၤပတၢ်အိၣ်မူန့ၣ်လီၤ. ဒီးလၢတၢ်မၤသီထီၣ်က့ၤပတၢ်အိၣ်မူန့ၣ် တၢ်တၢတခါလၢပဘၣ်မၤသီထီၣ်န့ၣ် ပကဘၣ်ဒုးအိၣ်ထီၣ်တၢ်ရ့လိာ်လၢအသီန့ၣ်လီၤ. တၢ်တၢတခါလၢပဘၣ်မၤသီထီၣ်ပတၢ်အိၣ်မူန့ၣ် ပကဘၣ်ဒုးအိၣ်ထီၣ်တၢ်ရ့လိာ်လၢအသီန့ၣ်လီၤ. ပမ့ၢ်ဖးဖဲလံာ်ယိၤဟၣ်အဆၢဒိၣ် 2 န့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ခရံာ်အတၢ်မၤတၢ်လီၤလးအဆိကတၢၢ်တဘျီ, ဒီးတၢ်လီၢ်န့ၣ်မ့ၢ်ဝဲဒၣ် ကၤနၤ အိၣ်ယံာ်ဒီးနစၤရ့း 9 မံလး အိၣ်ဝဲဖဲကပ့းရနီၣ်အကျဲမုၢ်ခိၣ်. ပမ့ၢ်တဲတၢ်ဂ့ၢ်အံၤန့ၣ် ပနၢ်ဟူဘူးညီနုၢ်လီၤ. ကစၢ်ခရံာ်မၤတၢ်လီၤလး, ကစၢ်ခရံာ်မၤတၢ်လီၤလးနီၤ, လၢတၢ်ဖျီတဘျီအံၤ, ဒီးဖဲအံၤန့ၣ် ပာ်ဖျါဝဲဒၣ်လၢဘၣ်တၢ်ကွဲမုာ်အီၤဒီးအမိၢ်နီၢ်မၤရံ ဒီးအပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ဒီးဖဲအံၤန့ၣ် ပကထံၣ်ဘၣ်လၢ ပှၤယူဒၤဖိအတၢ်ဖျီန့ၣ် အဝဲ ယံာ်ဝဲဒၣ် 3 သီ မ့တမ့ၢ်ယံာ်ဝဲဒၣ် 5 သီန့ၣ်လီၤ. ဒီးမူတမူအံၤန့ၣ် အိၣ်အံၤ 3 သီလံ ဒီးစပံးထံန့ၣ်လၢာ်လံနီၤ. ပကထံၣ်ဘၣ်ဖဲအံၤမိၢ်နီၢ်မၤရံ ဒ်အမ့ၢ်မိၢ်တဂၤ အိၣ်ဒီးတၢ်ကိၢ်တၢ်ဂီၤ, ဒ်အမ့ၢ်ပိာ်မုၣ်တဂၤ အိၣ်ဒီးတၢ်ကိၢ်တၢ်ဂီၤနီၤ. အါတက့ၢ်ပဝဲလၢပိာ်မုၣ်သ့ၣ်တဖၣ်န့ၣ် ပကိၢ်ပဂီၤဒၣ်အါသ့တဘျီဃီန့ၣ်မ့ၢ်နီၤ. ဒီးဖဲန့ၣ် ပိာ်မုၣ် ဒီးဖဲအံၤန့ၣ် ကစၢ်ယ့ၣ်ၡူးခရံာ်န့ၣ် ပမ့ၢ်ကွၢ်မ့ၢ်နီၤန့ၣ် အဝဲန့ၣ်မ့ၢ်ဝဲဒၣ် အဖိခွါ ဒီးမ့ၢ်စ့ၢ်ကီး အဖိခွါအဝဲၢ်ကိ ဒီးလၢ အပၢ်သံသဒၣ်အံၤအဃိသတးန့ၣ် အဝဲန့ၣ်န့ၣ် ပာ်ဂံၢ်ပာ်ဘါဝဲဒၣ် ဒီး ဖဲအံၤန့ၣ် ထံၣ်ဝဲဒၣ်လၢတၢ်ကီတၢ်ခဲတမံၤန့ၣ် အဝဲမၤဝဲသ့အဃိသတးန့ၣ် ပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 2 အဆၢဖိ 4 န့ၣ် နီၢ်မၤရံန့ၣ်စံးဘၣ်ဝဲဒၣ်အဖိခွါလၢအမ့ၢ် ကစၢ်ယ့ၣ်ၡူးခရံာ်လၢစပံးထံတအိၣ်လၢၤဘၣ်. ဒီးဖဲအံၤန့ၣ် ပကထံၣ်ဘၣ်လၢကစၢ်ခရံာ်န့ၣ် က့ၤတဲဆၢအီၤလၢ ပိာ်မုၣ်ဧၢ, တၢ်ဘၣ်ဃးဒီးနၤဒီးယၤအံၤမ့ၢ်မနုၤလဲၣ်. ပိာ်မုၣ်ဧၢ, တၢ်ဘၣ်ဃးဒီးနၤဒီးယၤအံၤမ့ၢ်မနုၤလဲၣ်ဆိၣ်ဂ့ၤ, ပမ့ၢ်အိၣ်လၢမိၢ်တဂၤလီၢ်ဆိ ပသးကဘၣ်ဒိ တၢ်ကတိၤအံၤန့ၣ် ပကထံၣ်ဘၣ်လၢ ဒုးအိၣ်ထီၣ်ဝဲဒၣ် တၢ်ဘၣ်ထွဲအသီန့ၣ်လီၤ. ဖဲအံၤန့ၣ် ပကဆိကမိၣ်သကိး ပမ့ၢ်ကွၢ်န့ၣ် လၢဟီၣ်ခိၣ်ပမ့ၢ်ကွၢ် ပကထံၣ်လၢကစၢ်ခရံာ်န့ၣ်တပာ်ကဲအမိၢ်ဘၣ်, ဘၣ်ဆၣ်တမ့ၢ်ဒ်န့ၣ်ဘၣ်. လံာ်စီဆှံပာ်ဖျါဝဲဒၣ်လၢ အတၢ်မ့ၢ်တၢ်နီၢ်နီၢ်လၢအမ့ၢ် ပၢ်ကစၢ်ယွၤအတၢ်မၢလီၤအီၤ ဒီးကဘၣ်စးထီၣ်တၢ်မၤန့ၣ်လီၤ. အဆိကတၢၢ်န့ၣ် ကဘၣ်ဒုးသ့ၣ်ညါအမိၢ်လၢ အမ့ၢ်ဝဲဒၣ်တၢ်မ့ၢ်အပျဲၢ်အဘီၣ်အတၢ်ဘၣ်ထွဲန့ၣ်လီၤ. တကးဒံးဘၣ်န့ၣ် ဖဲအံၤန့ၣ် ပကထံၣ်ဘၣ်လၢ မိၢ်ဒီးပၢ် မိၢ်ဒီးဖိအတၢ်ဘၣ်ထွဲန့ၣ် တအိၣ်ဒံးလၢညါအသိးလၢၤဘၣ်. ဒ်န့ၣ်အသိး မိၢ်နီၢ်မၤရံစ့ၢ်ကီး အဝဲနၢ်ပၢၢ်ဝဲဂ့ၤဘၣ်ဘၣ်လၢ အဝဲ ပျဲၢ်ဘီၣ် ဒီးထီဘိန့ၣ်အိၣ်ကတၢၢ်တီၤသးလၢကကဲထီၣ်ဝဲဒၣ်အပျဲၢ်ဘီၣ်တဂၤလၢအဖိအံၤအဂီၢ်န့ၣ်လီၤ. ထါဖိတယုၢ်တဲဝဲဒၣ် Don't try to hold God's hand, let him hold yours. He will do the holding, you do the trusting. အခီပညီန့ၣ် တဘၣ်ဂုာ်ကျဲးစၢးလၢနကဖီၣ်ယွၤအစုတဂ့ၤ, ပျဲအဝဲဟံးဃာ်နစုဒီး နဲဒၣ်ထဲနာ်အီၤတက့ၢ်. ပဝဲသ့ၣ်တဖၣ်န့ၣ် တဘျီဘျီပလီၢ်ဂာ်လၢစပယ်ယာ ဒီးပနဲၣ်က့ၤဝဲဒၣ် driver အကျဲမ့ၢ်နီၤ, ဒီးမဟါကလီၤလီၤဆီဆီပထီၣ် ခဝံရှဲၣ်ဒီး ပဝဲၢ်သရၣ်ဒိၣ် Augulia ဝဲ Doctor Augulia ဝဲသိၣ်လိဝဲဒၣ် ပှၤ Bible study လၢအကျါတဘီန့ၣ် တၢ်ဘၣ်ထွဲလၢတၢ်ဂ့ၢ်ဖိတခါအံၤန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် သးပ့ၤနီၣ်ဝဲဒၣ်လၢ အဝဲသ့ၣ်န့ၣ်မ့ၢ်ဝဲဒၣ်ယွၤအစုဒုၣ်စုတီၤ, အဘျီန့ၣ် အဝဲသ့ၣ်ပာ်ဝဲယွၤဒ်အမ့ၢ်အစုဒုၣ်စုတီၤ လၢကစံၣ်ညီၣ်အဝဲသ့ၣ်အဒုၣ်အဒါတဖၣ်န့ၣ်လီၤ. အဃိန့ၣ် လၢနံၣ်သီလါသီအပူၤန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် အလီၢ်အိၣ်လၢ ပကဘၣ်ဒုးအိၣ်ထီၣ်တၢ်ဘၣ်ထွဲလၢအသီ, ဒ်တၢ်ရ့လိာ်အသီလၢအမ့ၢ်တၢ်မ့ၢ်အပျဲၢ်အဘီၣ်နီၢ်နီၢ်, ဒ်န့ၣ်အသိးတၢ်မ့ၢ်ခရံာ်ဖိနီၢ်နီၢ်န့ၣ်လီၤ. ပမ့ၢ်တဲလၢနီၢ်နီၢ်လံန့ၣ် တမ့ၢ်လၢတၢ်အဘျုးဘၣ်, တမ့ၢ်စ့ၢ်ကီးတၢ်လၢ အယံာ်အတွဲးဘၣ်, မ့ၢ်ဝဲဒၣ်တၢ်အယံာ်အဆ့နီၢ်နီၢ်. အဃိသတးန့ၣ် တုၤမ့ၢ်တၢ်နီၢ်နီၢ်လီၤန့ၣ် တံၤသကိးနီၢ်နီၢ် ဒီပုၢ်ဝဲၢ်နီၢ်နီၢ် ပမ့ၢ်ကွၢ် နီၢ်ဒီမါဝၤနီၢ်နီၢ်လီၤန့ၣ် ပအိၣ်ဒီးတၢ်ရ့လိာ်ဘၣ်ထွဲဘူးဘူးတံၢ်တံၢ်, အိၣ်ဒီးပကတဲ heart to heart မ့ၢ်နီၤ, တၢ်ရ့လိာ်ဘၣ်ထွဲဘူးဘူးတံၢ်တံၢ်အဃိသတးန့ၣ် ဒ်ပမ့ၢ်အပျဲၢ်အဘီၣ်နီၢ်နီၢ် ခရံာ်ဖိနီၢ်နီၢ်လီၤန့ၣ် အလိၣ်အိၣ်လၢ ပကဘၣ်ဒုးအိၣ်ထီၣ်တၢ်ရ့လိာ်ဘၣ်ထွဲအသီ လၢအမ့ၢ်တၢ်နီၢ်နီၢ် ခီဖျိလၢပဖးအကလုၢ်ကထါ, ခီဖျိလၢပရ့လိာ်ဒီးအီၤ ပဘူၣ်ထီၣ်ဘါထီၣ်အီၤထီဘိန့ၣ်လီၤ. ဒီးတၢ်ခံဘီတဘီန့ၣ် မ့ၢ်ဝဲဒၣ် ပကဘၣ်မၤကဆှီက့ၤပတၢ်အိၣ်မူန့ၣ်လီၤ. ပကဘၣ်မၤဆှီက့ၤပတၢ်အိၣ်မူန့ၣ်လီၤ. ဖဲနီၢ်မၤရံသ့ၣ်ညါဝဲဒီး မၤသီထီၣ်က့ၤအတၢ်ရ့လိာ်ဘၣ်ထွဲ လၢအဝဲဒီးအဖိခွါအဘၢၣ်စၢၤဝံၤအလီၢ်ခံန့ၣ် အဝဲစံးဘၣ်တၢ်မၢဖိသ့ၣ်တဖၣ် လၢ ဖဲယိၤဟၣ်အဆၢဒိၣ် 2 အဆၢဖိ 5, ဖဲဒၣ်အစံးဘၣ်သုဒီးမၤတက့ၢ်, ဖဲဒၣ်အစံးဘၣ်သုဒီးမၤတက့ၢ်. ဖဲအံၤန့ၣ် ပကထံၣ်ဘၣ်လၢ တုၤမ့ၢ်စပံးတံလၢာ်လံန့ၣ် ကစၢ်ယ့ၣ်ၡူးခရံာ်အဝဲ မၢပှၤမၤပှဲၤဝဲဒၣ်သပၢၤတပၤလၢထံန့ၣ်လီၤ. ဒီးဖဲအဆၢကတီၢ်ဖဲန့ၣ် တၢ်စံးဝဲဒၣ်လၢသပၢၤလၢာ်လၢအတြီၢ်ဝဲဒၣ် 20000 30000, ပာ်ဖျါဒၣ်လၢ ဂၤလၣ် 20, 30 အိၣ်ဝဲဒၣ်ဃုဖျၢၣ်န့ၣ်လီၤ. ဒီးတၢ်လၢပှၤယူဒၤဖိအလုၢ်အလၢ်န့ၣ် သပၢၤန့ၣ် ဘၣ်တၢ်သူအီၤလၢတၢ်မၤကဆှီတၢ်အဂီၢ် အခီပညီ ပှၤကသ့စုသ့ခီၣ်ဒီးကဲထီၣ်က့ၤတၢ်ကဆှီအဂီၢ်န့ၣ်လီၤ. ဒ်န့ၣ်အသိး သပၢၤတဖၣ်အံၤစ့ၢ်ကီးနီၤ, ဖဲလၢတၢ်ကဒၢနုာ်မၤပှဲၤက့ၤထံအဆၢကတီၢ်န့ၣ် အလီၢ်အိၣ်လၢတၢ်ကဘၣ်မၤကဆှီက့ၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပဝဲလၢအမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် ဖဲပလဲၤခီဖျိနံၣ်လီၢ်လံၤသ့ၣ်တဖၣ် သကဲးပဝးလုၢ်လၢ်လၢအလီၢ်လံၤသ့ၣ်တဖၣ်န့ၣ် အလီၢ်အိၣ်လၢ ပကဘၣ်ပာ်တ့ၢ်ကွံာ်အီၤဒီး ပတၢ်ခါထီၣ်စုနံၣ်သီလါသီန့ၣ် အလီၢ်အိၣ်လၢပကဘၣ်မၤကဆှီထီၣ်က့ၤပတၢ်အိၣ်မူန့ၣ်လီၤ. တဘျီန့ၣ် သးစၢ်အိၣ်ဝဲဒၣ် သးစၢ်သ့ၣ်တဖၣ်န့ၣ် အဝဲသ့ၣ်ပာ်ဖှိၣ်သး ဒီးမၤသကိးတၢ်မၤတခါ ဝံၤလီၤန့ၣ် အဝဲသ့ၣ်ဂဲၤလိာ်ကွဲသကိးဝဲဒၣ်န့ၣ်လီၤ. ဒီးအတၢ်ဂဲၤလိာ်ကွဲအီၤန့ၣ် တဲဝဲဒၣ် အဝဲသ့ၣ်ကွဲးလီၤဝဲဒၣ်ဘူၣ်ဘီဖိသ့ၣ်တဖၣ်, ကွဲးလီၤဝဲအမံၤတဂၤတဂၤတဂၤဒီးပာ်ဖှိၣ်ဝဲဒၣ်ဘူၣ်ဘီဖိသ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ် တုၤမ့ၢ်တၢ်ဆၢကတီၢ်ဘၣ်ဒီး အဝဲသ့ၣ်ကဂဲၤလိာ်ကွဲလီၤန့ၣ် အဝဲသ့ၣ် one two three ဂဲၤလိာ်ကွဲသကိးလီၤန့ၣ် ဃုဝဲဒၣ်ကစၢ်မံၤ သးစၢ်သ့ၣ်တဖၣ်န့ၣ် ကအိၣ်ဘၣ်အဂၤ 40, 50, ဒီးဖဲန့ၣ်ဃူအမံၤတဂၤဒီးတဂၤ ဃူအမံၤဃူအဘူၣ်ဘါ ဃူအမံၤဃူအဘူၣ်ဘါလီၤန့ၣ် အဝဲသ့ၣ်တဖၣ်တိတိုက်လီၤအသးလီၤန့ၣ် လီၤဃံၤလီၤကပၤဝဲဒၣ်န့ၣ်လီၤ. ဘၣ်ဆၣ်ဖဲအံၤတၢ်တမံၤအီၤန့ၣ် တၢ်လၢအလီၤဆီတမံၤန့ၣ် တဃူလီၤန့ၢ်အသးနီတစဲးဘၣ်, ဃူလၢကစၢ်မံၤလီၤ. အဃိသတးန့ၣ် မ့ၢ်ဝဲဒၣ်တၢ်ဒိဖိတခါ လၢပဝဲသ့ၣ်တဖၣ်လၢပတၢ်အိၣ်မူစ့ၢ်ကီး နီၣ်ဂံၢ်တၢန့ၣ်လၢပဂီၢ်လီၤ. ပတကွၢ်လၢပှၤဂီၢ်ဘၣ်. တၢ်တခါဂ့ၤတခါဂ့ၤန့ၣ် ပဦးစားပေးလီၤလီၤပသးလီၤ, ပအဲၣ်လီၤလီၤပသးလီၤ. အဃိသတးန့ၣ် တဘျီတခီၣ်န့ၣ် တၢ်သဘံၣ်သဘုၣ်န့ၣ် အိၣ်ထီၣ်ဝဲဒၣ်လၢ ပတၢ်ဘၢၣ်ကဝီၤ ပတၢ်ဘၣ်ထွဲလိာ်ပသး တၢ်ကီတၢ်ခဲသ့ၣ်တဖၣ်ဟဲအိၣ်ထီၣ်ဝဲဒၣ် တၢ်သဘံၣ်သဘုၣ်သ့ၣ်တဖၣ်ဟဲအိၣ်ထီၣ်ဝဲဒၣ်န့ၣ် ပထံၣ်န့ၣ်လီၤ. အဃိသတးန့ၣ် အလီၢ်အိၣ်လၢ ပကဘၣ်အိၣ်မူ ဒီးဘှီက့ၤပသးဒီး အိၣ်မူမၤကဆှီထီၣ်က့ၤပတၢ်အိၣ်မူလၢယွၤအလၤကပီၤအဂီၢ်န့ၣ်လီၤ. သရၣ်ဒိၣ် George Fever Dilter စံးဝဲဒၣ်, တၢ်မၤစီဆှံ တၢ်မၤကဆှီပသးအိၣ်ဒီးအခီပညီသၢမံၤ လၢအမ့ၢ်ဝဲဒၣ် တၢ်အိၣ်လီၤဖးဒီးတၢ်ဒဲးဘး, တၢ်ပာ်စီဆှံသး, တၢ်အးလီၤပသးဆူယွၤဒီး တၢ်ဃုထၢပာ်လီၤသးဆူယွၤအတၢ်မၤပူၤန့ၣ်လီၤ. ဒီးလၢခံကတၢၢ်တဘီဖိန့ၣ် တၢ်မၤသီထီၣ်က့ၤပတၢ်စူၢ်တၢ်နာ်န့ၣ်လီၤ. တၢ်မၤသီထီၣ်က့ၤပတၢ်စူၢ်တၢ်နာ်န့ၣ်လီၤ. ယဖးဘၣ်လံာ်တဘ့ၣ်တဲဝဲဒၣ်, နံၣ် 121 ပှၤစူၢ်က့ၤနာ်က့ၤတၢ်တဖၣ်န့ၣ် ဘၣ်လဲၤခီဖျိဝဲဒၣ် တၢ်စူၢ်တၢ်နာ်အတၢ်တၤလၢကျဲသၢဘိန့ၣ်လီၤ. တၢ်တၢတခါန့ၣ် ကဲထီၣ်ခရံာ်ဖိခီဖျိမိၢ်ပၢ်တၢ်ဟဲလီၤစၢၤ ဒီးတသ့ၣ်ညါလီၤတံၢ်လီၤဆဲးအတၢ်စူၢ်တၢ်နာ်ဘၣ်အဃိန့ၣ် အလီၢ်အိၣ်လၢပကဘၣ်မၤလိဒီးမၤလီၤတံၢ်က့ၤခရံာ်ဖိအတၢ်စူၢ်တၢ်နာ်န့ၣ်လီၤ. ဒီးတၢ်ခံဘီတဘီန့ၣ် မ့ၢ်လၢပဘၣ်ထွဲဒီးမိၢ်ပၢ်လုၢ်လၢ်မ့ၢ်နီၤ, မိၢ်လုၢ်ပၢ်လၢ်တၢ်စူၢ်တၢ်နာ်အဃိသတးန့ၣ် ပအဲၣ်ဒိးဃါဃုာ်ပသးဒီး ဘျၢထံခရံာ်ဖိတၢ်စူၢ်တၢ်နာ် မ့ၢ်စ့ၢ်ကီးတၢ်တမံၤလၢ ပတသူၣ်လီၤပတၢ်စူၢ်တၢ်နာ် ယိယိလၢခရံာ်အပူၤအဃိန့ၣ်လီၤ. ဒီးသၢမံၤတမံၤန့ၣ် မ့ၢ်တၢ်လၢမုၢ်မဆါတနံၤတၢ်တၤဒိၣ်ကတၢၢ်လၢ မ့ၢ်ဝဲဒၣ် တၢ်ကရူၢ်ကရၢတၢ်စူၢ်တၢ်နာ်တဖၣ် အဝဲသ့ၣ်တဖၣ်သိၣ်လိဝဲ တၢ်ဘါယွၤသရိာ်တလိၣ်ဘၣ်, တလိၣ်ပဃ့ပပျၢ်တၢ်ကမၣ်ဘၣ်. တၢ်သ့ၣ်တဖၣ်အံၤအဂံၢ်ထံးန့ၣ် မ့ၢ်ဒၣ်တၢ်လၢပတသူၣ်လီၤပတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤလၢခရံာ်အပူၤအဃိန့ၣ်လီၤ. ဒ်န့ၣ်အသိး ထီဘိလီၤ ဖဲလၢပထံၣ်ဒီးတၢ်ကီတၢ်ခဲမ့ၢ်ဂ့ၤ, ဖဲလၢပထံၣ်ဒီးတၢ်ကွဲန့ၢ်လွဲန့ၢ်အခါမ့ၢ်ဂ့ၤန့ၣ် ပတၢ်စူၢ်တၢ်နာ်သ့ၣ်တဖၣ် ကဒံကဒါကွံာ်ဝဲသ့န့ၣ်လီၤ. တၢ်ဘျီန့ၣ် ဖးတံၢ်ဝဲဒၣ်တဂၤဒီး မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိခဲလၢာ်လီၤ. ဒီးအဝဲန့ၣ်မ့ၢ်ဝဲဒၣ်ပှၤမၤပဒိၣ်တၢ်ဖံးတၢ်မၤ, ဒီးပမၤပဒိၣ်တၢ်ဖံးတၢ်မၤန့ၣ် အါတက့ၢ်မ့မ့ၢ်ခရံာ်ဖိ ပှၤကညီန့ၣ် အဝဲအလီၢ်လၤတနံၤကစီၤဘၣ်. ဒီးဖဲန့ၣ် အဝဲကတီၢ်ထီၣ်ဝဲဒၣ် ယၤရူၤတိ, ယၤရူၤတိလီၤန့ၣ် ပှၤတဲအီၤလၢ နမ့ၢ်ပျီက့ၤ နမံၤလၢ Buddha န့ၣ် နကမၤန့ၢ်တၢ်မၤအံၤလီၤ. ဒီးလၢခံကတၢၢ်န့ၣ် အဝဲဟံၣ်ဖိဃီဖိခဲလၢာ်န့ၣ် အဝဲပျီက့ၤဝဲဒၣ်တၢ်ဘူၣ်တၢ်ဘါဆူ Buddha ဒီး Buddha န့ၣ်လီၤ. ပထံၣ်ဘၣ်လၢမုၢ်မဆါတနံၤ ခီဖျိလၢတၢ်အီၣ်တၢ်အီ, ခီဖျိလၢတၢ်လီၢ်တၢ်လၤ, ခီဖျိလၢတၢ်ဆီဟံၣ်ဆီဃီမး, တၢ်ဆီဟံၣ်ဆီဃီစ့ၢ်ကီး မၤလီၤမၢ်ကွံာ်ပတၢ်စူၢ်တၢ်နာ်သ့ၣ်တဖၣ်, ဒီးမၤကဒံကဒါကွံာ်ပတၢ်စူၢ်တၢ်နာ်သ့ၣ်တဖၣ်အိၣ်အါမး, ဒီးမ့ၢ်တၢ်လၢလီၤသးဘၣ်ဒိဒိၣ်မးန့ၣ်လီၤ. သရၣ်ဒိၣ် Augustine နီၢ်ကစၢ်ဒၣ်ဝဲစံးဝဲဒၣ်, တၢ်စူၢ်တၢ်နာ်မ့ၢ်တၢ်နာ်န့ၢ်တၢ်လၢပတထံၣ်ဘၣ်အီၤ, ဒီးအဘူးအလါလၢတၢ်နာ်အံၤန့ၣ် မ့ၢ်တၢ်ထံၣ်န့ၢ်တၢ်လၢပနာ်အီၤန့ၣ်လီၤ. ပမ့ၢ်ကွၢ်ဖဲယိၤဟၣ်အဆၢဒိၣ် 2 အဆၢဖိ 11 အပူၤစ့ၢ်ကီး, စီၤယိၤဟၣ်ပာ်ဖျါဝဲဒၣ်လၢ, ဒီးစံးဘၣ်ပှၤလၢ ယ့ၣ်ၡူးမၤတၢ်လီၤလးအခီၣ်ထံးအံၤလၢကၤနါ, ဒီးပထံၣ်ဘၣ် ဘၣ်ဃး ဖဲအံၤ ခီဖျိလၢတၢ်မၤတၢ်လီၤလးဒီးအပျဲၢ်ဘီၣ်သ့ၣ်တဖၣ်နာ်အီၤန့ၣ်လီၤ. ဒ်န့ၣ်အသိး မးသဲအဆၢဒိၣ် 16 အဆၢဖိ 15 ဖဲန့ၣ်စ့ၢ်ကီး ပထံၣ်ဘၣ်လၢ စီၤပ့းတရူးနီၢ်ကစၢ်ဒၣ်ဝဲမၤသီထီၣ်က့ၤဝဲဒၣ်အတၢ်နာ် ခီဖျိလၢအပျဲၢ်အဘီၣ် ဆိကမိၣ်အီၤလၢတၢ်တဃၣ် အပျဲၢ်အဘီၣ်တနီၤမ့ၢ်နီၤ, ဆိကမိၣ်အီၤလၢအမ့ၢ်ဝဲဒၣ်တၢ်တဃၣ်ဝံ ဝံတဂၤ, ဒီးဘျၢတၢ်စီၤယိၤဟၣ် ဟါအဆၢကတီၢ်န့ၣ် စီၤပ့းတရူးအဝဲစံးဝဲဒၣ်, နမ့ၢ်ခရံာ် ယွၤလၢအမူဝဲတဂၤအဖိခွါန့ၣ်လီၤ. ပမ့ၢ်အိၣ်ဒၣ်ကယဲၢ်လၢနံၣ် 121 အတၢ်တၤဒ်လဲၣ်ဂ့ၤဂ့ၤ, ဟီၣ်ခိၣ်အတၢ်ဆီၣ်သနံးမ့ၢ်အါထီၣ်လၢာ်လၢပဂီၢ်ဘၣ်ဆၣ်, လၢနံၣ်သီလါသီအံၤန့ၣ် မ်ပကမ့ၢ်ပှၤလၢမၤသီထီၣ်က့ၤပတၢ်စူၢ်တၢ်နာ် ဒ်စီၤပ့းတရူးစံးဝဲ, နမ့ၢ်ခရံာ် ယွၤလၢအမူဝဲအဖိခွါတဂၤန့ၣ်တက့ၢ်. လၢခံကတၢၢ်န့ၣ် ယအဲၣ်ဒိး အံသးတစဲးဖိ လၢပဝဲပှၤဟီၣ်ခိၣ်ဖိအန့ဆၢၣ်, တဘျီန့ၣ် ယဲတုၤဖဲ ယဆံးတၢ်ဝံၤဒီးယဖိမုၣ် တၢ်ကူတၢ်ကၤဃ့လီၤန့ၣ် ယချံးထီၣ်တၢ်လီၤန့ၣ် ယချံကဒီးချံဒီးချံကဒီးချံဒီးလၢယဆ့ၣ်နီၤကွၢ်လီၤ ယမ့ၢ်ဒီး ပဒ့မုၣ်နီၢ်သၢမုၢ်ခံဂၤ လီၤယတၢ် ယတၢ်အိၣ်မူန့ၣ် တၢ်အါကတၢၢ်န့ၣ် အိၣ်လီၤယဖိမုၣ်ဘါဝံၤလီၤ, အိၣ်လီၤယဖိမုၣ်ဘါဝံၤလီၤဘၣ်ဒီး ယဂံၢ်အီၤ ဘၣ်မနုၤလဲၣ်စိၤ ယမ့ၢ်ဟးစိၤသၢဘ့ၣ်စိၤလၢယပှ့ၤ ခံဘ့ၣ်စိၤလၢယဲၢ်ဘ့ၣ်စိၤလၢယပှ့ၤလီၤဖဲန့ၣ်, ဒီးဘၣ်ဆိၣ်ဂ့ၤ တၢ်ဆိၣ်ဂ့ၤဟဲဒီးလၢ မမၤမူဖိခဲလၢာ် မမၤဝဲဖိ, ဒီးလၢကၠီတဂၤအဝဲၢ်ကျါ အမမၤအိၣ်တဂၤ, ဒီးတၢ်ဟ့ၣ်ပသဲန့ၣ် ယဂံၢ်န့ၣ် အဘ့ၣ်အိၣ် 70 ဘျဲၣ်, လၢယတဲ တၢ်ဂၤန့ၣ်အိၣ်ထဲတၢ်ကီတၢ်ခဲလီၤ. ယကွၢ်မဲာ် ယတဲလီၤဒီးပီပီယီယီလီၤ. ယတဲ ယတၢ်လဲၤခီဖျိန့ၣ်အိၣ်လီၤထဲတၢ်ကီတၢ်ခဲလီၤ. တၢ်လၢအါကတၢၢ်ဒီးယၤန့ၣ် အိၣ်လီၤယဖိမုၣ်အဘီဘံၣ်လီၤ. မ့မ့ၢ်တၢ်တကလးတၢ်န့ၣ် အ့စ့လီၤ. ယတဲဒ်န့ၣ်စ့ၢ် ယတဲဒ်န့ၣ်န့ၣ် ယပုၢ်ဒ့မုၣ်အနီၢ်ကစၢ်ဒၣ်ဝဲ တဲဝဲ စုမုၣ် တဘၣ်တဲဒ်န့ၣ်တဂ့ၤန့ၣ် လၢပပာ်ခိၣ်ဘံၣ်အခါန့ၣ်ဒီး ပဖိပလံၤဒီကျါ ပဘၣ်ဘၣ်ဆၣ် ပတကသါဘၣ် oxygen နီတဂၤဘၣ်. အန့ၣ်ကစၢ်ယွၤဘျုးအဖှိၣ် လၢမ့ၢ်ယပီၢ်ယၢ်လီၤဘၣ်ယသးမ့ၢ်နီၤ, တၢ်လၢမၤက ပသရၣ်မုၣ်အဝဲဟဲသိၣ်လိဝဲဒၣ် positive mindset, တၢ်လၢပဝဲပှၤကညီန့ၣ် အါတက့ၢ်ပထံၣ်တၢ်လၢ negative လၢညါလီၤမ့ၢ်နီၤ, positive န့ၣ် ပထံၣ်အီၤစှၤလီၤ. ဘၣ်ဆၣ်ပမ့ၢ်က့ၤကွၢ်န့ၣ် မ့ၢ်စဲဃဲဝဲဒၣ် ပဝဲသရၣ်နံၤကညီအတၢ်သးဝံၣ်ဖိ တဲဝဲနီၤ, နမ့ၢ်ပှ့ၤဘၣ်ကလံၤလၢစ့န့ၣ် ယွၤဘျုးန့ၣ်ကသ့ၣ်ညါ. ဒ်န့ၣ်အသိး ပမ့ၢ်ကွၢ်မ့ၢ်က တဟါသးဝံၣ်စ့ၢ်ကီးပနီၤ, ယသးဝံၣ်ဒီးယကွၢ် တၢ်ဟ့ၣ်အဂ့ၤခဲလၢာ်လၢ တၢ်ဟ့ၣ်အဂ့ၤခဲလၢာ်လၢမူခိၣ်ဟဲဝဲလီၤ. ဒီးမ့မ့ၢ်ဒ်န့ၣ် ဂ့ၤစံးဘျုးစံးဘျုးကစၢ်ယွၤလီၤ. တၢ်အဂၤတပာ်ဒံးဘၣ် ထဲလၢကလံၤလၢပသးဘၣ်အီၤန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်, ဒီးတၢ်အုၣ်အဂၤဒုးပတတဲလၢၤဘၣ်မ့ၢ်နီၤ. အန့ၣ်အဃိသတးန့ၣ် အလီၢ်အိၣ်လၢပဘၣ်စံးဘျုးယွၤန့ၣ်လီၤ. တဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် ပတီၣ်ဒီးပတၢ်ကီတၢ်ခဲသ့ၣ်တဖၣ် ပထံၣ်ထဲလီၤလၢတၢ်နးတၢ်ဖှီၣ်သ့ၣ်တဖၣ်လီၤ. ပထံၣ်ထဲလီၤလၢ အနုတ်လက္ခဏာတခီလီၤ. ဘၣ်ဆၣ်နာ်က့ ဖဲလၢပမ့ၢ်ဂံၢ်ထီၣ်တၢ်ဆိၣ်ဂ့ၤန့ၣ် တၢ်သ့ၣ်တဖၣ်အံၤန့ၣ် ကမ့ၢ်ဝဲဒၣ် ပကသးပ့ၤနီၣ်ကွံာ်အီၤလီၤ. တၢ်ဒိဖိတခါလၢ မိၢ်မုၣ်ကမဲတဂၤ အဝဲန့ၣ်တဲဝဲဒၣ် ဘါယွၤ ကွဲဘါသရၣ်လီၤဒုးဘါယွၤလီၤန့ၣ် သရၣ်တၢ်တဲအီၤ ဂဲၤဆၢထၢၣ်တဲတၢ်စံးဘျုးအဂ့ၢ် တၢ်ထုကဖၣ်အဂ့ၢ် လီၤတဲသရၣ်ဒီး တချုးလၢသးတဲတၢ်ထုကဖၣ်အဂ့ၢ်န့ၣ်ဒီး သးတဲပသ့ၣ်သးဘၣ်လဲၤခီဖျိတၢ်ကီတၢ်ခဲအဂ့ၢ် ဒီးဖဲန့ၣ်သရၣ်န့ၣ် အတၢ်တဲအီၤ တချုးလၢနတဲတၢ်ကီတၢ်ခဲအဂ့ၢ်န့ၣ် ဂံၢ်ထီၣ်တၢ်ဆိၣ်ဂ့ၤလၢအဘၣ်နၤ 5 မံးနံး မ့ၢ်ဝံၤလီၤန့ၣ် တဲဒီးနတၢ်ကီတၢ်ခဲအဂ့ၢ် လီၤဟ့ၣ်တၢ်ဆၢကတီၢ်လၢဟံၣ်ဖိဃီဖိန့ၣ်နီၤ လီၤမိၢ်တဂၤန့ၣ် ဂဲၤဆၢထၢၣ်လီၤန့ၣ် သရၣ်န့ၣ် အတၢ်တဲမ့ၢ်ဂံၢ်တၢ်ဆိၣ်ဂ့ၤလၢညါ ဂံၢ်တၢ်ဆိၣ်ဂ့ၤမ့ၢ်ဝံၤမး တဲနတၢ်ကီတၢ်ခဲဒီး ဖဲန့ၣ် တုၤမ့ၢ်အဝဲဂံၢ်ထီၣ်ဝဲတခါဘၣ်တခါ တခါဘၣ်တခါဝံၤလီၤန့ၣ် အဝဲ သရၣ်တဲဘၣ်အံၤဘၣ်အံၤ တဲက့ၤနတၢ်ကီတၢ်ခဲအဂ့ၢ်လီၤ တဲဝဲဒၣ် ဖဲလၢသးဂံၢ်ထီၣ်တၢ်ဆိၣ်ဂ့ၤလၢအဘၣ်သးန့ၣ် တၢ်ကီတၢ်ခဲသ့ၣ်တဖၣ်အံၤန့ၣ် သးသးပ့ၤနီၣ်ကွံာ်အီၤန့ၣ်လီၤ. အဃိသတးန့ၣ် ပဝဲလၢအမ့ၢ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးနီၤ မ့ၢ်တၢ်ဟ့ၣ်ဂံၢ်လၢဘါလီၤယနီၢ်ကစၢ်ဒီး ဟ့ၣ်ဂံၢ်ဘါစ့ၢ်ကီးပှၤကိးဂၤ လၢပတၢ်အိၣ်မူပူၤန့ၣ် တၢ်ဆိန့ၣ် ပကဘၣ်စံးဘျုးယွၤန့ၣ်လီၤ. မ့ၢ်ဂ့ၢ်ဒ်လဲၣ် ဆှၢပှၤ ပမ့ၢ်လဲၤခီဖျိတၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒ်လဲၣ်ဘၣ်ဆၣ်နာ်က့ တဆှီတူၢ်ဖိ တဆှီတူၢ်ဖိ တဆှီတူၢ်ဖိန့ၣ် ပမၤနၢၤအီၤခီဖျိလၢကစၢ်ယွၤအဂံၢ်အဘါ အဃိသတးန့ၣ် လၢပတၢ်လဲၤဆူနံၣ်သီလါသီအံၤန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ဒုးအိၣ်ထီၣ်တၢ်ရ့လိာ်ဘၣ်ထွဲအသီလၢပခိၣ်ပဃၢၤအဒိၣ်အါ, ပကဒုးအိၣ်ထီၣ်တၢ်ရ့လိာ်ဘၣ်ထွဲအသီလၢကစၢ်ယွၤ, ဒီးရ့ဒီးအီၤဘူးဘူးတံၢ်တံၢ်, ဒ်န့ၣ်အသိး ပကပာ်တ့ၢ်ပတၢ်အိၣ်မူလီၢ်လံၤသ့ၣ်တဖၣ်ဒီး ပကမၤကဆှီထီၣ်က့ၤပတၢ်အိၣ်မူ, ဒီးမၤသီထီၣ်က့ၤပတၢ်စူၢ်တၢ်နာ် ဒီးသူၣ်လီၤပတၢ်စူၢ်တၢ်နာ် ဂၢၢ်ဂၢၢ်ကျၢၤကျၢၤ လၢအပူၤတုၤလၢတၢ်လၢတၢ်ပှဲၤတစုန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢတဂီၤညါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ပှဲၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.